ဒီပုၢ်ဝဲၢ်, ခဲန့ၣ်ပလဲၤလၢကီၢ်သူလ့ၤမး, သူလ့ၤလၢကညီကီၢ်, လၢကညီကီၢ် လၢဒီပုၢ်ဝဲၢ်ခရံာ်နံၣ်ကီၢ်မး, လၢကံၢ်မဲ, လၢမဲၢ်စီၤနၢ်ကံလိာ် ပူၤလၢ 400 မး, ခီန့ၣ်ခဲန့ၣ် ပလဲၤတုၤတတုၤမုၢ်ယူၤခံဒံးဘၣ်, ပလဲၤစ့ၢ်ကီးဒီး ဒီပုၢ်ဝဲၢ်လၢပညီကစၢ်, ဒီးယိၤ, လၢသူၣ်အိၣ်သးအိၣ်ပှၤသ့ၣ်တဖၣ်, စီၤခါတဂၤ, ပလဲၤလီခံဘ့ၣ်, လၢပတၢ်လဲၤစ့ၢ်ကီးအပူၤန့ၣ်န့ၣ် အဃိန့ၣ်န့ၣ် ပလဲၤဒ်သိးလၢ ပကန့ၢ်မၤစၢၤဘၣ်ဒီပုၢ်ဒီဝဲၢ်, ဘၣ်ဆၣ်သနာ်က့န့ၣ်န့ၣ် ကဲ KTG အခၢၣ်စးတဂၤလၢ အိၣ်ဒီးစီၤစီလီၤ, ခွဲးလီၤနုာ်တၢ်မၤအပူၤတနွံဒံးလီၤ, ဘၣ်ဆၣ်ဒီးဘၣ် ပတဲလၢလဲၤဒ်လဲၣ်, ဘၣ်ဆၣ်ဒီးတၢ်ဖံးတၢ်မၤတဟ့ၣ်လီၤဆူၣ်လီၤစါနီၤ, အဃိန့ၣ် စံးဘျုးဘၣ်ဒီပုၢ်ဝဲၢ်လၢ ယကဟ့ၣ်ဘါဘၣ်ပှၤ, ဒီးတၢ်ဖံးတၢ်မၤလၢပမၤခဲန့ၣ်န့ၣ် ဒ်သိး ဒီပုၢ်ဝဲၢ်အိၣ်သ့အီၣ်သ့, ပလဲၤကွၢ်ဒီးတၢ်ဖံးတၢ်မၤတၢ်အိၣ်တၢ်ဆိးလီၤလံမး, ဘၣ်ဆၣ်လၢတၢ်လဲၤတဘျီညါ, ပလဲၤမ့ၢ်တုၤဃီ တမၤသးဒ်လဲၣ်ဒ်လဲၣ် ပကဒုးဆှၢက့ၤဒီးနၤဂီၢ်တလၢ်နီၤ, ဒီးစံးဘျုးဘၣ်ကိးဂၤဒဲးလီၤ, ဘျုးလီၤ. တဆီဒံး, ဒ်လဲၣ်လၢကျဲဒီးလိၣ်ခီရံတီၢ်ဖးဒီးလၢဘူးကတုၤမုၢ်ယူၤခံ, လီၤန့ၣ် ဟဲမၤအံၤစ့ၢ်ကီးနီၤ ဒီပုၢ်ဝဲၢ်ခဲ ဒီပုၢ်ဝဲၢ်ခဲ မၤဟဲမၤစၢၤဂၤ, ယဲစ့ၢ်ကီးဒီး ကၠီစရၣ်စီၤခါဂၤ, ဒီးဒီပုၢ်ဝဲၢ် ဘျုးဂၤ, ယဲစ့ၢ်ကီးနီၤ, တၢ်လံၤလၢပတီၢ်န့ၣ် ပတီၢ်ကါခံဘ့ၣ်ဒံးမး အဃိန့ၣ်တဟါညါန့ၣ်န့ၣ် ကစၢ်ပလဲၤအိၣ်ဘှံးအိၣ်ဆါကစၢ်လၢမဲၢ်ဟီၣ်စီၤ, ဝံၤလီၤန့ၣ်န့ၣ် လၢခဲမုၢ်ဆ့ၣ်န့ၣ်န့ၣ် အဂီၢ်ခီန့ၣ် ပကစးထီၣ်လဲၤဆူ တၢ်လီၢ်လၢပလဲၤနဟ့ၣ်နီၤလီၤတၢ်ဖိတၢ်လံၤအလီၢ်မး, တၢ်အီၣ်တၢ်အီ, တၢ်ကူတၢ်ကၤ, ကိၣ်ဖိနီၢ်ဖိ, ဘၣ်ဒူၣ်လီၤ, တၢ်ဘျုးလီၤ.